လၢဟးဒီးဆၢကတီၢ်ခဲအံၤန့ၣ် ပဝဲလၢကညီဖိ ကီၢ်ပူၤကီၢ်ချၢ မ့ၢ်စဲးကစၢ်ဘၣ်ကညီဖိလၢကီၢ်ပူၤကီၢ်ချၢကိးဒံနီၢ်ဂၤဒဲးနီၤ လၢနုာ်လီၤကနၣ်တၢ်ကစီၣ်လၢ live ပူၤ သ့ၣ်တဖၣ်ကိးဒံနီၢ်ဂၤဒဲး အခဲအံၤလၢ ပတၢ်ပဲာ်ထံနီၤဖး ခီဖျိသးလၢ တၢ်ကစီၣ်သန့အါဖျၢၣ် အတၢ်ပဲာ်ထံနီၤဖး ဒီးခီဖျိသးလၢပှၤကညီအါဒံအါဂၤဒီးပဲာ်ထံနီၤဖးတဘၣ်ဒီး အ့ၣ်လိာ်ဆိးက့လိာ်သး တၢ်အ့ၣ်လိာ်ဆိးက့လိာ်အိၣ်ဒီး တၢ်သဘံၣ်သဘုၣ်အိၣ်ဒီးလၢ တၢ်ကစီၣ်သန့အဃိလီၤ. တၢ်လၢ media န့ၣ် ခီပညီန့ၣ် ဘၣ်လဲၤဒ် media အသိးလီၤ. Media န့ၣ် လဲၤအိၣ် ခီပညီန့ၣ် အိၣ်ဝဲတၢ်ကစီၣ်သန့လၢ တဲတခီတၢၢ်တၢ် တဲဆါက့ၤထဲပခိၣ်ပနၢ်တကပၤ ပခိၣ်ပနၢ်န့ၣ်တဂ့ၤဘၣ် ပ KNU န့ၣ်တဂ့ၤဘၣ် ကီၢ်သူလ့ၤန့ၣ်တဂ့ၤလၢၤဘၣ် တၢ်သ့ၣ်တဖၣ်န့ၣ်ဟီဒ်န့ၣ် ကဲဒၣ်လၢပထီဒါက့ၤပကရၢမိၢ်ပှၢ်တၢ်ဖံးတၢ်မၤသ့ၣ်တဖၣ်လီၤမး. အဃိသတးန့ၣ် လၢနၤတဂၤဒ်သိးကမျၢၢ် ဒ်သိးကနၣ်ပကရှဲန့ၣ် ပကနုာ်လီၤရှဲပၠးကမျၢၢ်ဒ်သိး တနီၤနီၤဒုးတူၢ်လိာ်ဝဲကသ့လီၤ. တနီၤနီၤဒုး မ့မ့ၢ်လၢဒုၣ်ဒါပှၤသ့ၣ်တဖၣ်တူၢ်လိာ်ဝဲတသ့ဘၣ်လီၤနီၤ. တၢ်သ့ၣ်တဖၣ်န့ၣ်တလိၣ်ဘၣ် တၢ်ခဲလၢာ်န့ၣ် ပအးလီၤလၢ အဝဲပကရၢမိၢ်ပှၢ်သ့ၣ်တဖၣ်န့ၣ် တၢ်မူဒါမၤထီၣ်ဝဲလီၤ. ပကရၢမိၢ်ပှၢ်တၢ်မၤမၤ ဝဲပတၢ်မၤဖံးတၢ်မၤန့ၣ်ပမၤလီၤ. အဃိသတးန့ၣ် လၢနၤတဂၤ ပဆၢမုၢ်လၢ်လၢနကနုာ်လီၤရှဲပၠးပှၤနီၤ ဘၣ်ဃးဒီးအဝဲတၢ်လၢတၢ်ပၢၢ်ဆၢန့ၣ် ပသ့ၣ်ညါအလီၤတံၢ်ကသ့အီၤလၢကျဲဒ်လဲၣ်န့ၣ် အဃိသတးန့ၣ် ပဘၣ်ပဲာ်ထံနီၤဖးအီၤနီၤ. ခဲပအးလီၤတၢ်ကစီၣ်လၢဆၢကတီၢ်လၢနစုပူၤလီၤမးနီၤ. ဟူဘၣ်ခဲ အဝဲယအဲၣ်ဒိးတဲအီၤသရၣ်, တၢ်လၢပှၤပဲာ်ထံနီၤဖး ပှၤပဲာ်ပၢၢ်ဆၢခိၣ်နၢ် အဝဲမနုၤဒၣ်နီၢ်နီၢ်န့ၣ် တဲဝဲ ပခိၣ်ပနၢ်န့ၣ် အတၢ်ပာ်သူၣ်ပာ်သးလၢ ပဖိလံၤကျါန့ၣ် မ့ၢ်တၢ်ဒ်သိးသိးလီၤ. တဘၣ်တဆံးတၢ်လၢၤဘၣ် ကဲဝဲထဲတၢ်လီၤဒ်သိးလီၤ. ပှၤလၢအပာ် မိၢ်ပလဲဒုၣ်ဒါမးနီၤ. Hello, ဟူဧါ, အဃိသတးန့ၣ် လၢတၢ်န့ၣ်အဃိန့ၣ် အဃိန့ၣ် ပမ့ၢ်နၢ်ဟူ ပနၢ်ဟူဘၣ်စ့ၢ်ကီးလီၤနီၤ. ပဝဲနာ်က့န့ၣ် ပဆဲးကျိးစ့ၢ်ကီးလီၤနီၤ. ပခိၣ်ပနၢ်သ့ၣ်တဖၣ်နာ်က့န့ၣ် အတဲဝဲလၢတၢ်ကစီၣ်သ့ၣ်တဖၣ်န့ၣ် အဝဲဘၣ်ဃးဒီး DKBA နီၤ, ပဘၣ်ကွၢ်လၢ DKBA လၢအဝဲခဲတဲဝဲလၢတြီဆၢဒုၣ်ဒါ လၢကမျၢၢ်အဂီၢ် အဝဲဒီးခံခါတခါန့ၣ် အဝဲတဲလၢပ အဝဲထံၣ်တမၢကကဲထီၣ်အဂီၢ်အဂီၢ်န့ၣ် ပဝဲပတြီဆၢလီၤ. ကမျၢၢ်တၢ်ဘၣ်သးလီၤ. အဃိသတးန့ၣ် တၢ်လၢတၢ်ပၢၢ်ဆၢစံးတၢ်န့ၣ် အဝဲသ့ၣ်လၢန့ၣ်တၢ်ပၢၢ်ဆၢလၢတၢ်ပၢၢ်ဆၢလီၤ. အဝဲသ့ၣ်န့ၣ် အတၢ်ပၢၢ်ဆၢလၢ တြီဆၢဒုၣ်ဒါပယီၤခါအံၤန့ၣ် ပတယာ်အီၤအဂ့ၢ်ကျိၤတဘၣ် ဃုပဲာ်ထံနီၤဖးအီၤတဘၣ်မး. အဝဲပတယာ်အီၤအဂ့ၢ်ကျိၤတဘၣ်ဘၣ်မး လၢနၤတဂၤန့ၣ် ထံၣ်အီၤဒ်လဲၣ်လၢတၢ်ဒုးတဘျီညါန့ၣ် မ့မ့ၢ်လၢ အဝဲတဲအီၤ တၢ်ပၢၢ်ဆၢဒီး ပမ့ၢ်က့ၤကွၢ်န့ၣ် ပဝဲပတၢ်ပၢၢ်ဆၢန့ၣ်မၤသးနီၤ, စးလၢခီၣ်ထံး တုၤခါန့ၣ် တၢ်ပၢၢ်ဆၢလီၤ. မူဒါလီၢ်လီၢ်လီၤ. တၢ်ပၢၢ်ဆၢတဆီတလဲသးနီတမံၤဘၣ်. ပှၤဆီလၢပဝဲပှၤကညီ တနီၤဆီတလဲသး. ပက့ၤကွၢ်ဒ်သိးနတဲမ့ၢ်ကဝဲ DKBA မ့ၢ်နီၤ, အပျဲၢ်ကျဲ ကိးလီၤသးလၢတၢ်ပၢၢ်ဆၢ အပၢ်ဝဲဒၣ်ကရၢမိၢ်လၢ KNU နီၢ်နီၢ် KNU န့ၣ် အသ့ၣ်ညါလီၤခီပညီ တၢ်ဒိၣ်တလိၣ်လၢပစဲယံၤဘၣ်. ဘျီဂၤတမံၤန့ၣ် အဘၣ်ယိၣ် တၢ်ဘျုးနီၤ အဝဲခီဖျိနတၢ်ပဲာ်ထံနီၤဖးနီၤ ကမျၢၢ်သ့ၣ်တဖၣ်နီၤ ပဲာ်ထံနီၤဖးသကိး ဘၣ်မနုၤအဃိလဲၣ် ပကတဲလၢ တၢ်လၢတၢ်ဒုးတၢ်ယၤမ့ၢ်ဂ့ၤ တၢ်ကစီၣ်လၢဟူထီၣ်မ့ၢ်ဂ့ၤ ပဘၣ်အိၣ်ဒီးဃိထံလီၤတံၢ်လီၤဆဲးမုၢ်မုၢ်နီၢ်နီၢ် ဘၣ်မနုၤအဃိလဲၣ် ဘၣ်ပတဲလၢဖဲန့ၣ်နၤလၢန့ၣ် တဲလၢအံၤနၤလၢအံၤ တမ့ၢ်တၢ်လၢအဝဲ ပကြၢးနၤဘၣ်မ့ၢ်နီၤ ဘၣ်တဘျီတခီၣ်န့ၣ် တၢ်ကစီၣ်သန့သ့ၣ်တဖၣ်န့ၣ် ဘၣ်တဘျီတဲဆူတဲဆါလိာ်သးလီၤဂာ်ဒ်သိးဖိသၣ်အ့ၣ်လိာ်သးဖိသၣ်တၢ်ပိၢ်တၢ်တဲလီၤမ့ၢ်နီၤ ဒီးပခိၣ်ပနၢ်လၢအမၤတ့ၢ်တၢ်လၢအနံၣ် 60 70 န့ၣ် အဝဲသ့ၣ် မၤတ့ၢ်တၢ်ဒီဒူၣ်လံ. အဃိန့ၣ် ပဝဲလၢအတဲသ့ၣ်မ့ၢ်ဖိသၣ်သ့ၣ်တဖၣ် ပကတဲလၢဖိသၣ်ပှၤလီၢ်ခံလီၤ မ့မ့ၢ်ပာ်လၢပဲာ်ထံနီၤဖးတၢ်ဘၣ် အဝဲ ပခိၣ်ပနၢ်ဒီးမၤတၢ်ဖံးတၢ်မၤတၢ်ကမၣ် ကမၣ်ဒ်န့ၣ်ဒ်န့ၣ် တၢ်ခဲလၢာ်န့ၣ် ပခိၣ်ပနၢ်ကီၢ်သူလ့ၤန့ၣ် ဘၣ်သ့ၣ်ညါလၢ ဟးလီၤမၢ်တန့ၢ်ဘၣ်. ပ KNU ကရၢမိၢ်ပှၢ်အံၤန့ၣ် ပခိၣ်ပနၢ်မ့ၢ်လဲၤမၤတၢ်လၢအမဲာ်ညါ NCA မ့ၢ်ဂ့ၤဒ်လဲၣ်ဒ်လဲၣ်န့ၣ် တၢ်လၢတၢ်ဖံးတၢ်မၤ တၢ်မၤအိၣ်ဒၣ်န့ၣ်ပှၤမၤလီၤ. ပယီၤတၢ်မၤန့ၣ် ပယီၤမၤဝဲလီၤ. အဃိန့ၣ် ပယီၤန့ၣ် တၢ်လၢပဒုၣ်ပဒါန့ၣ် အတၢ်ဖံးတၢ်မၤန့ၣ် မၤဝဲန့ၣ် ပပာ်ဒ့ၣ်ပာ်ကမၣ်အီၤတသ့ဘၣ်. အဝဲသ့ၣ်ဒုၣ်ဒါဝဲသ့ၣ်တၢ်ဖံးတၢ်မၤဒီး အဝဲသ့ၣ်ကဘၣ်မၤလီၤ. အဝဲပတၢ်ဖံးတၢ်မၤန့ၣ် ပကြၢးမၤအီၤလၢကျဲဒ်လဲၣ်. ပကြၢးမၤအီၤလၢပဘၣ်မၤဟူမၤဖိးလိာ်ပသး ဟီ မ့တမ့ၢ်ဘၣ်ဒီး ပကဃုန့ၢ်ကျဲဒ်လဲၣ်တဘိလဲၣ်. အဃိသတးန့ၣ် ဒ်သိးကမျၢၢ်သ့ၣ်တဖၣ်အတၢ်ထံၣ်လီၤပလိာ်သးကသ့အဂီၢ်န့ၣ် ပဘၣ်ဃုကျါ ပဘၣ်တဲနၢ်ပၢၢ်အီၤဟီ. အခဲအံၤန့ၣ် တၢ်ဘျုးဒိၣ်မးနီၤ အဝဲကျ့နီၤ အဝဲ တၢ်ဘျုးဒိၣ်မးလၢအဝဲ ရှင်းပြပါလီၤနီၤ. အခဲအံၤလၢ live ပူၤ အိၣ် ပဒီပုၢ်ဝဲၢ်တဂၤနီၤ အဲၣ်ကီၢ်သူလ့ၤ ဟူဧါ. ဒီးခဲအံၤခီဖျိသးလၢအဝဲတၢ်ပဲာ်ထံနီၤဖးဘၣ်ဃးဒီးအဝဲ တၢ်စံးတၢ်ကတိၤလၢခီပညီ ဒ်သိးပနုာ်လီၤရှဲပှၤရှဲကမျၢၢ်သ့ၣ်တဖၣ်တဘျီနံၤညါအထံၣ် တၢ်အ့ၣ်လိာ်ကွၢ်လိာ်သးအါထီၣ်အါထီၣ်လၢကီၢ်ပူၤလၢတၢ်သဘံၣ်သဘုၣ်သ့ၣ်အါထီၣ်လၢကီၢ်ပူၤကီၢ်ချၢ အါထီၣ်လၢတၢ်အါအဖီခိၣ်န့ၣ် အဃိသတးန့ၣ် လၢနၤတဂၤန့ၣ် ခီဖျိသးလၢတၢ်သဘံၣ်သဘုၣ်အိၣ်ထီၣ်အါထီၣ်လၢကညီဖိသ့ၣ်တဖၣ် တၢ်အ့ၣ်လိာ်ဆိးက့လိာ်သးအါထီၣ်အဃိသတးန့ၣ် ဟဲခီဖျိသးလၢကျဲဒ်လဲၣ်, မ့တမ့ၢ်ဘၣ်ဒီးလၢ အဝဲပှၤအါဂၤတၢ်ထံၣ် ဒီးပှၤအါဂၤတၢ်ပဲာ်ထံနီၤဖး နဂ့ၤယဂ့ၤအဃိဧါ, မ့တမ့ၢ်ဘၣ်ဒီးလၢ အဝဲတၢ်ကစီၣ်သန့အဃိဧါန့ၣ် လၢနၤတဂၤန့ၣ် ပဆၢလၢနကပဲာ်ထံနီၤဖးစ့ၢ်ပှၤ ဒ်သိးကမျၢၢ်ကီၢ်ပူၤချၢကသ့ၣ်ညါအဂီၢ်န့ၣ်လီၤ. ပအးလီၤဆၢကတီၢ်လၢနစုပူၤလၢပူၤစ့လီၤ. မ့ၢ်မ့ၢ်မ့ၢ် တၢ်လၢယထံၣ်တဂၤလၢမုၢ်မဆါတနံၤညါအံၤ ဒ်သိးပဒီပုၢ်ဝဲၢ်ကျိၣ်ထံတဲဝဲဒၣ်န့ၣ်လီၤ. ဘၣ်မနုၤလဲၣ်န့ၣ် တၢ်ပၢၢ်ဆၢန့ၣ် မ့မ့ၢ်လၢယၤတဂၤ ယတၢ်လဲၤခီဖျိပူၤန့ၣ် ယပာ်လုၢ်ပာ်ပှ့ၤဝဲဒၣ် ယမိၢ်ယပၢ်နီၤ ပခိၣ်ပနၢ်သ့ၣ်တဖၣ်လီၤ. အဃိန့ၣ် ဒ်သိးအဝဲသ့ၣ် ဒ်သိးတၢ်လီၢ်ဖုဘၣ်အူကၠံကၠိ တၢ်လီၢ်ဖုဘၣ်အူကၠံကၠိ ပဖုဘိမၠးကၠိ တၢ်လဲၤကျဲသ့ၣ်တဖၣ်န့ၣ် ပထံၣ်အီၤလၢ ပမ့ၢ်တဲန့ၣ် 100 percent ဘၣ်နာ်က့ 90 percent န့ၣ် ပှၤ ပမိၢ်ပပၢ်လဲၤဝဲ KNU ကညီဒီတကလုာ် လဲၤဝဲ တၢ်သ့ၣ်တဖၣ်န့ၣ် လဲၤဝဲလၢလၢပှဲၤပှဲၤလီၤ. အဃိန့ၣ် အဝဲပထံၣ်အီၤလၢအဂ့ၤ ဒီးပပာ်လုၢ်ပာ်ပှ့ၤပခိၣ်ပနၢ်သ့ၣ်တဖၣ်န့ၣ်လီၤ. ဘၣ်မနုၤလဲၣ်နီၤ ပမ့ၢ်ဟးဃုထံၣ်ဝဲဒၣ်လၢခိၣ်နၢ်သ့ၣ်တဖၣ်တၢ်ကမၣ် ပမ့ၢ်ဟးဃုတဲအါထီၣ်တဲစှၤလီၤတၢ်န့ၣ် အကဲထီၣ်ဝဲဒၣ်ဒ်သိး အမ့ၢ်မ့ၢ်နတဲသ့မး သနာ်က့လၢပှၤတဲတၢ်ဖိတဒူၣ်န့ၣ် မ့ၢ်အမၤတၢ်တမံၤမံၤဧါ. အဃိန့ၣ်ဒီး ပဘၣ်ပဲာ်ထံနီၤဖးက့ၤနီၤ အဲၣ်ဒိးတဲဒုးနၢ်ဟူဘၣ်စ့ၢ်ကီးဒီးခိၣ်နၢ် မိၢ်ပၢ်သရၣ်သမါကမျၢၢ်သ့ၣ်တဖၣ်နီၤ. ဒီးပထံၣ်ဘၣ်လၢမုၢ်မဆါတနံၤညါအံၤ ပခိၣ်ပနၢ်တၢ်လဲၤသ့ၣ်တဖၣ်န့ၣ် အဝဲဒ်ပထံၣ်အီၤဒုးတကပၤဒုးဂ့ၤလီၤ ပတဲလၢဂ့ၤလီၤ. ဘၣ်မနုၤလဲၣ် ယဲန့ၣ်ထီဘိန့ၣ် ယမ့ၢ်တဲန့ၣ် ပှၤမ့ၢ်ထီဒါယခိၣ်ယနၢ်န့ၣ် ယထဲးဘၣ်မး အဃိန့ၣ်ဒီး ယတဲဒၣ်ဘျီဘျီဘျီလီၤ. အဃိန့ၣ် ပှၤလၢအထီဒါခိၣ်နၢ်သ့ၣ်တဖၣ်န့ၣ် ယတူၢ်လိာ်ဘၣ် အဃိန့ၣ်ဒီးယတဲ အဃိန့ၣ် ယပာ်ဖျါသးလီၤ. ဘၣ်ဆၣ်သနာ်က့လၢပတၢ်အိၣ်တၢ်တဲအဖီခိၣ်ဒီး ပှၤတစဲးဝဲဘၣ်နီၤ, ပှၤတစဲးဝဲဘၣ်တကျါဒီး တစဲးဝဲဘၣ်န့ၣ် အဲၣ်ဒိးတဲန့ၣ် ဘၣ်ဆၣ်သနာ်က့ တၢ်လၢယထံၣ်အီၤလၢမုၢ်မဆါတနံၤညါအံၤ ပဝဲကညီဖိကိးနီၢ်ဂၤဒဲး ဒ်သိးပဒီပုၢ်ဝဲၢ်ကျိၣ်ထံတဲဝဲဒၣ်လံနီၤ, တၢ်ဒုးတၢ်ယၤလၢဘျီဝဲညါအံၤန့ၣ် ပဆိလၢလဲၣ်လီၤ. ဘၣ်မနုၤလၢပတဲလၢဆိလဲၣ်န့ၣ် သံလၢ BGF ဒီးပှၤကညီ, သံလၢအဝဲ DKBA အဝဲ စးအီၤသ့ၣ်ပှဲၤဒီးပှၤကညီလီၤ. အဃိန့ၣ် တကြၢးကဲထီၣ်အသးဘၣ်. ဘၣ်ဆၣ်သနာ်က့ကဲထီၣ်အသးန့ၣ် ကဲထီၣ်သးတၢ်ဂ့ၢ်န့ၣ် ပမ့ၢ်လူၤပဲာ်ထံနီၤဖးက့ၤန့ၣ် အဆၢဖျါမး ပှၤတနီၤနီၤတနၢ်ပၢၢ်ဘၣ်. တနီၤနီၤဒ်ဝဲဒၣ်လၢထံကီၢ်ဒီးကလုာ်အဂီၢ် တဲဝဲဒၣ်တၢ်ပၢၢ်ဆၢ, တၢ်ပၢၢ်ဆၢစးထီၣ်သးခါအံၤ မနုၤဒ်ဧါ ယနၢ်တပၢၢ်ဘၣ်တၢ်ဂၤန့ၣ် ဝဲပသ့ၣ်ညါန့ၣ် တၢ်ပၢၢ်ဆၢစးထီၣ်ဝဲလၢ 1949 လံနီၤ. အဃိန့ၣ် လၢဖုဘၣ်အူကၠံ ပာ်လီၤန့ၢ်ပှၤကျဲန့ၣ် ပခိၣ်ပနၢ်သ့ၣ်တဖၣ်စ့ၢ်ကီးဟံးပာ်ဝဲဒၣ် တၢ်ဂ့ၢ်သ့ၣ်တဖၣ်န့ၣ် လၢလၢပှဲၤပှဲၤဒီး လဲၤဝဲဒၣ်လီၤတံၢ်လီၤဆဲးလီၤ. ပထံၣ်ဘၣ်စ့ၢ်ကီးဒီး ပခိၣ်ပနၢ်အဒံအဂၤပာ်ဖျါထီၣ်သးက့ၤ လၢတၢ်ဂ့ၢ်အကလုာ်ကလုာ်ဖီခိၣ်ဒီး တၢ်ဘၣ်ဂ့ၤဂူာ် တၢ်ကဘၣ်လီၢ်ဘၣ်စးလီၤအဖီခိၣ်န့ၣ် ပာ်ဖျါထီၣ်သး သနာ်က့လၢပာ်ဖျါထီၣ်သးဒီး ပှၤတဲဝဲသ့ၣ်နီၤ အဃိန့ၣ်ဒီး ကစၢ်နာ်က့ ပမ့ၢ်တဲပခိၣ်ပနၢ်ဒီး ကဘၣ်ထိၣ်သတြီၤသးဒီး တၢ်ကစီၣ်သန့သ့ၣ်တဖၣ်လၢ ပကတဲတၢ်ကစီၣ်လၢတခီဒ့တခီတဘၣ်န့ၣ်ဒီး တကြၢးတဘၣ်ယိၣ်ဘၣ် အဝဲသ့ၣ်ဘၣ်အိၣ်ဒီးတသံၣ်လၤကပီၤယိၣ်မး ယအဲၣ်ဒိးတဲဒ်န့ၣ် ဘၣ်ဆၣ်သနာ်က့ခဲအံၤ ပထံၣ်ဘၣ်လၢမုၢ်မဆါတနံၤညါအံၤ ပှၤကမျၢၢ်လၢကီၢ်ပူၤမ့ၢ်မး ဒ်သိး ပှၤတဲဝဲဒၣ် ပကြၢးမိၢ်ပှၢ် ဒီးမၤတၢ်ပတုာ်တၢ်ခး ဘၣ်ဒိဘၣ်ထံး ထံဖိကီၢ်ဖိကမျၢၢ်ဖိ ဒီးပနၢ်ဟူဝဲတၢ်သ့ၣ်တဖၣ်န့ၣ်လီၤ. အနီၢ်ကီၢ်န့ၣ် ဒ်သိးပဝဲလၢပလဲၤတုၤက့ၤတုၤနီၤ ပှၤလၢအလဲၤတုၤက့ၤတုၤဒီး ဒိသူၣ်ဒိသးဒီး ဟးဃုသ့ၣ်ညါတၢ်န့ၣ်မး နမ့ၢ်ကွၢ်လၢအဂ့ၤန့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် မ့ၢ်မး တနီၤန့ၣ်ဘၣ်တူၢ်ဝဲဒၣ်ဒ်သိးပှၤတဲကၠီၣ်မံသ့ၣ်တဖၣ်န့ၣ် သနာ်က့နဘၣ်ကွၢ်န့ၣ် တၢ်အိၣ်သးက့ၤသံလဲၣ် ကညီကီၢ်စဲၣ်တကပၤန့ၣ် ကညီကီၢ်စဲၣ်တကပၤန့ၣ် ပှၤတူၢ်လိာ်ကၠီၣ်မံသ့ၣ်အိၣ်ယၤ တတူၢ်လိာ်ဘၣ်အိၣ်ယၤ နဘၣ်ဃုသ့ၣ်ညါမး သနာ်က့ယဲယနာ်ဒ်တၢ်ခဲလၢာ်အိၣ်လၢကမျၢၢ်စုပူၤလီၤ. အဃိန့ၣ်ဒီး လၢတၢ်ဂ့ၢ်သ့ၣ်တဖၣ်န့ၣ် ပဟးဖဲလၢကမျၢၢ်လီၤမးနီၤ ကမျၢၢ်မ့ၢ် တၢ်ဃူဃူဖိးဖိးန့ၣ် မ့ၢ်လၢခိၣ်နၢ်သ့ၣ်တဖၣ်မၤဝဲတၢ်သ့ၣ်တဖၣ်န့ၣ် ကဲထီၣ်ဘၣ်ယဲယထံၣ်အီၤန့ၣ် ဘၣ်ဆၣ်သနာ်က့ အဝဲန့ၣ်လၢကမျၢၢ်တၢ်ခွဲးတၢ်ယာ်အဖီခိၣ်န့ၣ် ကမျၢၢ်န့ၣ် အဝဲန့ၣ် မၤဝဲသ့ဒီးပာ်ဖျါထီၣ်သးသ့လီၤ. မ့မ့ၢ်လၢခိၣ်နၢ်လၢပကဘၣ်ပဲာ်အၢပဲာ်သီခိၣ်နၢ် ဒီးတၢ်ပၢၢ်ဆၢခိၣ်နၢ် တၢ်ပၢၢ်ဆၢလၢအမ့ၢ်ဝဲပမိၢ်ပပၢ်လၢဟ့ၣ်လီၤတ့ၢ်သးဒီး ဟံးဃာ်ဒံးတၢ်လီၢ်တၢ်ကျဲ ပၢၤဃာ်ဒံးတၢ်လီၢ်တၢ်ကျဲသ့ၣ်တဖၣ်လၢကဘၣ်တဲဆါအီၤပာ် တဲဆါအီၤပာ်အီၤဒံးဒီး တၢ်နီတမံၤဘၣ်တခါဒီး ယထံၣ်အီၤလၢတကြၢးဘၣ်မး မုၢ်မဆါတနံၤညါအံၤ အဃိန့ၣ် အဂ့ၤကတၢၢ်န့ၣ် ယအဲၣ်ဒိးဟ့ၣ်ဂံၢ်ဘါဝဲဒၣ် ဒီပုၢ်ဝဲၢ်လၢတဲတၢ်ကစီၣ်သ့ၣ်တဖၣ်နီၤ ပနီၣ်ဂၤဒဲး တဂၤအံၤတပၤဂ့ၤနီၤ လၢတၢ်ဃူတၢ်ဖိးအကျဲန့ၣ် ပဂုာ်ကျဲးစၢးတဲအီၤမ့ၢ်သ့ဒုး ကကဲတၢ်လၢအဂ့ၤတခါမး ယအဲၣ်ဒိးတဲန့ၣ်မး. မ့ၢ် မ့ၢ် အဝဲ အဲၣ်ခိၣ်သူလ့ၤတၢ်ပာ်ဖျါ ဂ့ၤဒိၣ်မးနီၤ ဝဲတၢ် ဝဲကမျၢၢ်သ့ၣ်တဖၣ် သုပဲာ်ထံနီၤဖးကွၢ်နီၤ. တၢ်ပမ့ၢ်ဘၣ်ကွၢ်လၢတၢ်ကစီၣ်ဟးထီၣ်န့ၣ် ပဝဲနာ်က့န့ၣ် အဝဲပလူၤဆဲးကျိးစ့ၢ်ကီးလီၤနီၤ. ပခိၣ်ပနၢ်အိၣ်လၢကီၢ်ပူၤ ကီၢ်ပူၤလၢသ့ၣ်တဖၣ်နီၤ ပခိၣ်ပနၢ်သ့ၣ်ပလူၤဆဲးကျိးစ့ၢ်ကီးလီၤ. ပသံကွၢ်စ့ၢ်ကီးလီၤ တၢ်ဒုးတၢ်ယၤတဘျီညါအံၤန့ၣ် အပတီၢ်လဲၤသးဒ်လဲၣ်ဒ်လဲၣ် တုၤလဲၣ် တဲလၢပယီၤကထီၣ် ပယီၤကထီၣ်လီၤ. ဘၣ်ဆၣ်သနာ်က့န့ၣ် ထီတၢ်ဟီ ပယီၤဒုၣ်ဒါန့ၣ် ပယီၤထီ ဘၣ်ဆၣ်သနာ်က့န့ၣ် တမ့ၢ်ဒုၣ်ဒါသ့ၣ်တဖၣ်န့ၣ် အိၣ်လၢတၢ်လီၢ်ခံဒီး အဝဲဆီၣ်သနံးဝဲ BGF လီၤ. BGF နာ်က့ဒီးအဝဲဒၣ် ဒ်သိးအဝဲသ့ၣ်တၢ်အိၣ်အအိၣ်လၢအဝဲသ့ၣ် အတၢ်ပၢတၢ်ပြးဖးလၢအသိးန့ၣ်ဒီး အဝဲသ့ၣ်မၤစ့ၢ်ကီးလီၤ. ဘၣ်ဆၣ်သနာ်က့န့ၣ် အမၤဘၣ်ဆၣ်သနာ်က့န့ၣ် DKBA ပူၤဘံၣ်ပူၤကၠီၤသဲးမုၢ်ဆၣ်သ့ၣ်တဖၣ်န့ၣ် ဘၣ်တၢ်တန့ၢ်လၢကျိၤအကျဲတကပၤဒုး ကတဲလၢအဲၣ်ပှၤကလုာ် ကဒုးလၢပှၤကလုာ်အဂီၢ်ဒုး လၢကျဲပကထံၣ်အိၣ်လၢဘၣ်သ့ၣ်သ့ၣ် ဘၣ်ဆၣ်သနာ်က့န့ၣ် မ့ၢ်ကွၢ်လၢ BGF တပၤဘၣ်ဆၣ်သနာ်က့န့ၣ် ပှၤခံဒူၣ်အံၤန့ၣ် ပျံၤတဘိဃီလီၤ. ပထံၣ်အီၤမး ပထံၣ်အီၤသ့က့ၤလၢကျံၤပျံၤတဘိဃီလီၤ. ဘၣ်မနုၤဒုးအဃိလဲၣ်န့ၣ် အခဲအံၤန့ၣ် BGF န့ၣ် ထီၣ်ဘၣ်ဆၣ်သနာ်က့န့ၣ် နတဲတထံၣ် အဝဲတထံၣ် တနီၤနီၤတဲဝဲဒၣ်လၢ အဝဲ DKBA သုတထံၣ်နီတဂၤဘၣ်, အလဲၤအိၣ်ဖဲလဲၣ်သ့ၣ်ညါဘၣ်. တၢ်လၢပတထံၣ်ဘျီန့ၣ် ပမ့ၢ်ခးလီၤ ကျိဖးဒိၣ်ကျဲကျိချံ ကျိချံခဲန့ၣ် တဖျၢၣ်ဖျၢၣ်န့ၣ် အပှ့ၤတမ့ၢ်လၢအပီၢ်လၢၤဘၣ် လၢအမၢလီၤခံမၢသၢမၢသ့ၣ်န့ၣ်လီၤ. အဝဲမ့ၢ်ခးဝဲ DKBA ဒုးအဒိန့ၣ် မ့ၢ်လီၤပှီၢ်ဘၣ်ဆၣ်သနာ်က့န့ၣ် လၢအဂီၢ် လၢအသ့ၣ်အဂီၢ်န့ၣ် အဘျုးအဖှိၣ် တအိၣ်တၢ်နီတမံၤဘၣ်. ပှဲၤခံမံၤဒီးကလၢာ်ဂီၤဒီးကျိချံပှၤသးလၢအပှ့ၤဒိၣ်ပှ့ၤထီသ့ၣ်တဖၣ်, ဒီးခံခါတခါန့ၣ် ပအဲၣ်ဒိးတဲလၢတၢ်ခဲလၢာ်န့ၣ် ပမ့ၢ်တဲန့ၣ် ပှၤခံဒူၣ်အံၤန့ၣ်န့ၣ် ပကနာ် ပနာ်အီၤတသ့ လၢကျဲ နီတဘိလၢၤဘၣ်. ဘၣ်မတၤဒ်လဲၣ် ပှၤခံဒူၣ်အံၤန့ၣ် မ့ၢ်ဒၣ် တၢ်တမံၤဃီလီၤမး ဘၣ်မတၤဒ်လဲၣ် လၢပတၢ်လူၤဆဲးကျိးပခိၣ်ပနၢ်မ့ၢ်ဂ့ၤ ပှၤလၢအဂုၤအဂၤမ့ၢ်ဂ့ၤမးနီၤ ပလူၤဆဲးကျိးထီဘိလီၤ. တၢ်သ့ၣ်တဖၣ်ခီဖျိလၢ တၢ်ဒုးတၢ်ယၤကဲထီၣ် တၢ်ဒုးတၢ်ယၤကဲထီၣ် ပှၤတဲလၢတၢ်ဒုးတၢ်ယၤကဲထီၣ်လီၤ. ဘၣ်ဆၣ်သနာ်က့န့ၣ် နမ့ၢ်လူၤဆဲးကွၢ်လၢအဂ့ၢ်အကျိၤလီၤတံၢ်လီၤဆဲး လူၤပဲာ်ထံနီၤဖးအီၤလီၤတံၢ်လီၤဆဲးန့ၣ် DKBA တဒူၣ်အံၤန့ၣ် ဘၣ်မနုၤဃိလၢပှၤဘၣ်လဲၤခး KNU လၢကဘၣ်လဲၤခး BGF ဒီးကဘၣ်လဲၤခးပယီၤဒီးဘၣ်လဲၤခး လဲၤခးတန့ၢ်လၢကျဲဒ်လဲၣ် ပဲာ်ထံနီၤဖး လဲၤထီခးကန့ၢ်ဧါ တၢ်လၢအလီၢ်ခံန့ၣ် အိၣ်ဒီးမတၤလဲၣ် အလီၢ်ခံန့ၣ်အိၣ်ဒီးဒုၣ်ဒါ ပဒုးဒုၣ်ဒါဒီးပအီဒုၣ်ဒါမ့ၤ ပဒုးဒုၣ်ဒါဒီးပမၤဒုၣ်ဒါတၢ်မၤ တၢ်သ့ၣ်တဖၣ်န့ၣ် ပမ့ၢ်တဲန့ၣ် ဟီဒုးကဲဒၣ်ပတဲဆါ ဘုဘံကၠီသး ဘၣ်ဆၣ်သနာ်က့န့ၣ် က့ၤလူၤဆဲးကွၢ်လီၤတံၢ်လီၤဆဲးန့ၣ် အဖျါသးဒ်န့ၣ်လီၤ. အဖျါသးဒ်မ့ၢ် အမိၢ်ပှၤလီၤတံၢ်လီၤဆဲးအိၣ်ဒ်န့ၣ်လီၤ. ဘၣ်မနုၤဒ်လဲၣ် တမ့ၢ်လၢပဒုးဆဲးကျိးထဲ အဝဲ DKBA တကပၤဘၣ်နီၤ လၢပခိၣ်ပနၢ် KNU မ့ၢ် KNLA မ့ၢ်ဂ့ၤ လၢ BGF သ့ၣ်တဖၣ်မ့ၢ်ဂ့ၤ ဒ်မ့ၢ်ကမျၢၢ်သ့ၣ်တဖၣ်အသိးန့ၣ်ဒီး ပဆဲးကျိးတၢ်ခွဲးတၢ်ယာ်အိၣ်ကိးဂၤဒဲးလီၤ. ဒ်တၢ်ကစီၣ်သန့လၢအဂုၤအဂၤဆဲးကျိးန့ၢ်အသိးန့ၣ် ပဝဲသ့ၣ်နာ်က့န့ၣ် ပလူၤဆဲးကျိးလီၤပကျိၤကျိၤဒီး ဘၣ်မနုၤအဃိလဲၣ် ပတလီၢ်ကီလၢပခိၣ်ပနၢ် ပတလီၢ်ကီလၢပပှၤကလုာ်ပှၤကညီသ့ၣ်တဖၣ်န့ၣ် ကအ့ၣ်လိာ်ဆိးက့လိာ်အသးဘၣ်. ပတလီၢ်ကီလၢအဝဲအ့ၣ်လိာ်ဝးလိာ်အသးလၢ Facebook ပူၤဘၣ်. ပလီၢ်ကီလၢကအိၣ်ဟူးအိၣ်ဖိး ကထံၣ်အကျဲတဘိဃီ, ဒီးမ့တမ့ၢ်ဘၣ်ဒီး ဒ်သိးခိၣ်နၢ်တၢ်နဲၣ်လီၤ ဒ်သိး KNU တၢ်လဲၤကီၢ်သူလ့ၤဘ့ၣ်ကဲထီၣ်သးန့ၣ် အကဲထီၣ်သးအခါဖဲလဲၣ်, မတၤတဂၤဒါလီၤဝဲလဲၣ်, မုၢ်တနံၤန့ၣ် ကဘၣ်အိၣ်လၢအဒ့အဖီ, အိၣ်လၢတၢ်ကရၢကရိအချၢဃံ သဲၣ်မူသဲၣ်ဖးသ့ၣ်တဖၣ်န့ၣ်, တၢ်လၢပအိၣ်လၢတၢ် ပမ့ၢ်ဒုးဒုၣ်ဒါဒုးခးပယီၤန့ၣ် ပကဘၣ်အိၣ်လၢ ကရၢကရိအပူၤလီၤ. ပအိၣ်လၢကပတဲလၢပခးပယီၤ ပဒုးပယီၤန့ၣ် ပတဲသ့လီၤ. အခဲပဒုးတၢ်ဖဲလဲၣ်ဒုးဘၣ်ဆၣ်သနာ်က့န့ၣ် ပတအိၣ်လၢတၢ်ကရၢကရိပူၤဘၣ်. ပှၤတပာ်ပနီၣ်ပှၤလၢပှၤသုးတဖုလၢ အဝဲအတဲယါဝံၤလၢအအိၣ်လၢ အခီပညီ လၢအဝဲ ပၣ်အူကံၣ်အစိၤလၢညါဒီး အတၢ်ရဲၣ်တၢ်ကျဲၤတၢ်အတမဲဘၣ်မးနီၤ အဝဲသ့ၣ်အိၣ်လီၤဆီဆီတဖုလၢတၢ်ချၢဃံ, အခီပညီန့ၣ် တနီၤနီၤန့ၣ် တဲဝဲလၢ DKBA န့ၣ် က့ၤမၤသကိးတၢ်တသ့, DKBA က့ၤမၤသကိးတၢ်ကရၢမိၢ်တသ့ဘၣ်, နမ့ၢ်က့ၤန့ၣ် ကရၢမိၢ်ကမၤသံအီၤ ကသ့အကျိၤကဆှၢလၢပယီၤကျါ, ယတဲဒၣ်ဒိန့ၣ် တၢ်လၢပ KNU န့ၣ် ဘၣ်မနုၤအဃိလၢပက့ၤတလိၣ်အတသ့ဘၣ်လဲၣ်. ပ KNU န့ၣ် ပှၤက့ၤအီၤတလိၣ်သ့နီတဘျီ နက့ၤလၢကျိလၢဝၣ်, ပှၤနုာ်လီၤကမျၢၢ်ဖိယိယိတဂၤမးန့ၣ် ပှၤတူၢ်လိာ်အီၤန့ၣ် အအံၤမးနက့ၤဒီးကျိဒီးဝၣ်ဒီးနခိၣ်နနၢ်ခဲလၢာ်, ပှၤလၢအတတူၢ်လိာ်တဂၤန့ၣ်န့ၣ် တၢ်တဲအိၣ်န့ၣ် တၢ်နာ်တအိၣ်လီၤ. ပှၤလၢအတဲတၢ်တဂၤဒီး ပှၤလၢအနာ်တၢ်တဂၤန့ၣ် ဒုးသုတပဲာ်ထံနီၤဖးဘၣ်လီၤမးနီၤ. ဘၣ်မနုၤအဃိလဲၣ်, တၢ်လၢပကရၢမိၢ်ပှၢ်န့ၣ် ကရၢမိၢ်ပှၢ်နီၤ အိၣ်ဒီးအတၢ်ကရၢကရိ, ပမ့ၢ်က့ၤဒီးပဘၣ်က့ၤလၢကျဲပီးလၢ gate ပဘၣ်က့ၤခီဖျိသးမူနီၤ, ပမ့ၢ်က့ၤဖုတီၤဒ်သိး တၢ်ဟုၣ်တၢ်ဘျၣ်အသိးဒုး ပတဲတဘၣ်ဘၣ်မး တၢ်ခါန့ၣ်နီၤ. အတၢ်က့ၤန့ၣ် အက့ၤအကျဲယါလဲၣ်, မ့ၢ်အက့ၤဝဲန့ၣ် အက့ၤဝဲလၢအတၢ်သးအုးသးအုးက့ၤဧါ, မ့တမ့ၢ်ဘၣ်ဒီးအက့ၤဝဲလၢ အဝဲ အတၢ်ပဲာ်ထံနီၤဖး ဒီးအတၢ်က့ၤဘျီညါ မ့ၢ်အတၢ်က့ၤလၢ သူၣ်အုးသးအုးက့ၤဧါ, မ့တမ့ၢ်ဘၣ်ဒီးအက့ၤလၢ အဝဲတၢ်ဂ့ၢ်တခါခါ လၢတၢ်ခူသူၣ်တခါခါဧါ, တပပမ့ၢ်ကညီဖိဒ်သိးသိးဘၣ်ဆၣ်သနာ်က့န့ၣ် ပတၢ်ကရၢကရိလီၤဆီ, ပမံၤပတၢ်လီၤဆီဘျီန့ၣ် ပဘၣ်အိၣ်ဒီးတၢ်ပလီၢ်သးယၤကီယၤကီလီၤ. အဃိသတးန့ၣ်ဒီး တၢ်ခဲလၢာ်န့ၣ် ပကထံၣ်လၢပကရၢမိၢ်ပှၢ်တဂ့ၤဘၣ် ခဲလၢာ်ဒုးပထံၣ်တသ့ဘၣ်မး, ဘၣ်မတၤဒုးလၢဃိလဲၣ်န့ၣ် ပကရၢမိၢ်ပှၢ်န့ၣ် အိၣ်ဒီးအတၢ်ဖံးတၢ်မၤ အိၣ်ဒီးအနံၣ် 60 70 ဘျဲၣ်န့ၣ် အဝဲတထံၣ်လၢအဝဲ လီၤရူၤလီၤရၢၢ်လၢကလုာ်ဂၤအကျါ, ဒီးအမၤတၢ်အၢအၢသီသီယဲယဲစဲစဲလၢ လီၤဆီလီၤလးလၢအပှၤကလုာ်အဂီၢ်, ဒ်ယဆိကမိၣ်ဒီး အတအိၣ်ဘၣ်မးနီၤ, အအိၣ်ဒီးအိၣ်ဘၣ်ဆၣ်သနာ်က့န့ၣ် ပှၤအါဂၤဒ်ကအိၣ်နီၤ, ဘၣ်ဆၣ်သနာ်က့လၢ တၢ်ဖံးတၢ်မၤလၢအသ့ၣ်မၤဝဲန့ၣ် ကဘၣ်မၤဝဲဒ်သိးအဝဲသုးအတၢ်နဲၣ်လီၤ ဒီးသုးအတၢ်လဲၤကျဲ လိၤလိၤဘျၢဘျၢန့ၣ် အဝဲသ့ၣ်န့ၣ် ဂုာ်ကျဲးစၢးမၤဝဲတုၤလၢမုၢ်မဆါတနံၤလီၤ. အဃိသတးန့ၣ် ပစံးဘျုးအဝဲသ့ၣ်ကိးဂၤဒဲးလီၤနီၤ. တၢ်ခဲလၢာ်န့ၣ် အဝဲကဲခီဖျိလၢတၢ်ဆၢကတီၢ်တအိၣ်ဘၣ်အဃိသတးဒီး ပကပတုာ်ဆိပာ်ဟဲလီၤနီၤ. ပကဆၢတဲာ်တခါဆူညါန့ၣ်လီၤ. မ်ပှၤဒိကနၣ်တၢ်ဖိခဲလၢာ် ကဘၣ်မုာ်ဘၣ်ခုၣ် အိၣ်ဆူၣ်အိၣ်ချ့မၤနၢၤ ကဲပူၤဒုၣ်ပူၤဒါန့ၣ်တက့ၢ်. တၢ်ဘျုး. မ့ၢ်ခဲကၠိ တကျၢၢ်ဘၣ်တဂၤကၢ်ဝံၤလီၤ, တကျၢၢ်ဘၣ်တဂၤကၢ်ဝံၤလီၤမ့ၢ်ဧါ, အဝဲန့ၣ်ဒီး ပကညီဖိကဒဲးလီၤ, ဒီး BGF သုးသ့ၣ် ဒီးတၢ်ဒုးကဲထီၣ် တၢ်ဒုးကဲထီၣ်ခဲအံၤန့ၣ် ပှၤသံပှၤဂၤဒီးပှၤသံခဲအံၤ တနီၢ်ပယီၤသံန့ၣ် သံလၢပှၤကညီဖိန့ၣ် BGF သ့ၣ် ပှၤတဲလီၤပယီၤန့ၣ် ကဲပယီၤန့ၣ် ဒီးတမ့ၢ်ဘၣ် တမ့ၢ်ဘၣ်ဒီး ဒီပုၢ်ဝဲၢ်နၤဒ်ပဘါသကိးသ့ၣ်မနုၤ တဲလၢဝံသးစူၤပဆူၣ်ကဲး ပှၤတဲဝဲဒၣ်တနီၤနီၤန့ၣ် ပှၤဝ့ၤဖးဝဲဒၣ် တဲလၢ BGF န့ၣ် DKBA မ့ၢ်အပၢ်န့ၣ် ပှၤတဂၤဃီလီၤ ပှၤတဂၤန့ၣ်မ့ၢ်အဝဲတဂၤနီၤ လၢတခါဒီးဒီး အဝဲ ယသ့ၣ်ညါဝဲလၢနၤတဂၤအီၤ မ့ၢ်တဲမ့ၢ်ပှၤတဲဝဲ ပနၢ်ဟူပှၤတဲမး ပတတဲလၢအဝဲပဘၣ်သီခါ အဝဲသီခါလၢပကတဲလၢသုးတဖုန့ၣ်ဟီ, သီခါတမ့ၢ်တဲအီၤကဲဒီး